န့ၣ်အဂီၢ်စ့ၢ်ကီး, ဒီးအဂၤတခါကဒီးန့ၣ် ပနၢ်ဟူဘၣ်လၢ ပှၤကညီသုးဖဲန့ၣ်သ့ၣ်တဖၣ် မၤဒူမၤဃိၤသးမ့ၢ်နီၤ, မၤဒူမၤဃိၤသးလၢပှၤဒူဖိသဝီဖိသ့ၣ်တဖၣ်အဖီခိၣ် ဟးဟံးဆူၣ်ပှၤ phone ဘၣ်ဆၣ်နာ်က့ဒီးလၢခံဒီးဟ့ၣ်က့ၤကဒါဝဲဒၣ်မ့ၢ်, ဘၣ်ဆၣ်ဒီးတၢ်လၢယဘၣ်သးတဲခီန့ၣ် တၢ်လၢပကဲသုးန့ၣ် ပတဲလီၤပသးလၢပမၤတၢ်လၢပထံပကီၢ်ဒီးပပှၤကလုာ်အဂီၢ် အခီပညီန့ၣ် ပမ့ၢ်မၤတၢ်လၢပထံပကီၢ်ပပှၤကလုာ်အဂီၢ်န့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် သုတအိၣ်တဂ့ၤ, တဘၣ်အိၣ်ဘၣ်. တၢ်မၤပျံၤမၤဖုးဒူသဝီသ့ၣ်တဖၣ်န့ၣ် တဘၣ်အိၣ်ဘၣ်. ဘၣ်မနုၤအဃိသတးလဲၣ်, တၢ်လၢသုးမူအဒါန့ၣ် တၢ်ဒုးတၢ်ယၤမ့ၢ်တအိၣ်ဘၣ်အခါန့ၣ် ကဘၣ်မၤစၢၤတၢ်လီၤ. ဒ်သိးဒီးယိၤအသုး, ယိၤကီၢ်န့ၣ် တၢ်ဒုးတၢ်ယၤတအိၣ်ဒံးဘၣ်. ဘၣ်မၤစၢၤတၢ်မၤစၢၤမတၤဒုလီၤ. နကွၢ်ဖဲ မူခိၣ်မ့ၢ်စူၤထံမ့ၢ်ဒိၣ်လီၤသ့ၣ်တဖၣ် ကျဲသ့ၣ်တဖၣ်တဲာ်သီၣ်တဲာ်, ကျဲလၢဒူသဝီသ့ၣ်တဖၣ်န့ၣ် သီၣ်တဲာ်တိၤသီၣ်တဲာ်, ပှၤလၢအလဲၤမၤစၢၤတၢ်န့ၣ် မ့ၢ်ဒၣ်တၢ်သုးလီၤ. လဲၤကၠီၤဝဲဒၣ်ဒီးအမီတကါထဲတၢ်မနုၤမတၤသ့ၣ်တဖၣ်န့ၣ် ဒီးအတၢ်စုကဝဲၤလၢအဃၢသ့ၣ်တဖၣ်န့ၣ် မၤစၢၤဝဲဒၣ်ပှၤဒူဖိသဝီဖိတထံၣ်ဃီလီၤ. အဝဲန့ၣ်တၢ်ဖံးစၢၤတၢ်မၤစၢၤ ဒီးမ့ၣ်အူဖးဆါမ့ၢ်ကဲၤထီၣ်ပှၤဒီးမ့ၣ်အူအီၣ်မနုၤမတၤသ့ၣ်တဖၣ်တနီၤနီၤ ဒွဲၣ်ထီၣ်ပနဲနၢမူဘါ သီဘူၣ်သီခါလၢမုၢ်နၤခီ ဒီးဒွဲၣ်ဝဲဒၣ်သးပ့ၤနီၣ်မၤပ့ၤဝဲဒၣ်ဒီးဒၢးကဲၤထီၣ်ယါန့ၣ် ပထံၣ်ဘၣ်လၢသုးသ့ၣ်တဖၣ်ဒီး လဲၤဘှီန့ၢ်ပှၤဟံၣ်ပှၤဃီစ့ၢ်ကီးလီၤ. တၢ်မၤစၢၤန့ၣ် အမၤစၢၤဝဲဒၣ်ကလုာ်ကလုာ်, တၢ်ဘှီဟံၣ်ဘှီဃီ မ့ၢ်ကလံၤဟဲပှၤဟံၣ်လီၤပှီၢ်ဒီးဘၣ်လဲၤတ့ထီၣ် မ့ၢ်ဘျီဒီးထံအီၣ်ကၢၢ်ကပၤ အီၣ်ဘၣ်ပှၤဒီးလီၤတဲာ်လၢထံကျါဒီးသုးလီၤ ကဘၣ်လဲၤအံးထွဲကွၢ်ထွဲ. အဃိသတးဒီးအဝဲန့ၣ် သုးအမူဒါခီပညီကဘၣ်မၤစၢၤတၢ်, တမ့ၢ်သုးမူဒါလၢကဘၣ်လဲၤမၤပျံၤမၤဖုးပှၤဒူဖိသဝီဖိဘၣ်. အဝဲန့ၣ်တဂ့ၤဘၣ်. ဒီးဂၤတခါဒီး တၢ်လၢသုးမူဒါန့ၣ် ကဘၣ်မ့ၢ်ပှၤလၢအကဟုကယာ်တၢ် ခီပညီန့ၣ်ဒီး နကဘၣ်အိၣ်လၢဒူသဝီဃၢၤ, နကဘၣ်အံးထွဲကွၢ်ထွဲသဝီဖိသ့ၣ်တဖၣ် ဒ်သိးဒီးကအိၣ်ဒီးတၢ်မုာ်တၢ်ခုၣ်, ပှၤဟးထီၣ်ပှၤဟးလီၤ ပှၤမဲာ်သီပှၤနါသီသ့ၣ်တဖၣ်န့ၣ် ဟးထီၣ်ဟးလီၤနဘၣ်ကွၢ်, ခီပညီမ့ၢ် ပှၤဝဲမ့ၢ်ပှၤဂ့ၤ မ့ၢ်ပှၤအၢ မ့ၢ်ကဟဲအီၣ်ဟုၣ်တၢ် ကဟဲအီၣ်ဘျၣ်တၢ်, အဝဲန့ၣ်သုးမူဒါကဘၣ်အိၣ်ဒ်န့ၣ်စ့ၢ်ကီး ခီပညီကဘၣ်ကဟုကယာ် ဒူဖိသဝီဖိ, တမ့ၢ်လၢလဲၤမၤပျံၤမၤဖုးအီၤကန့ၣ်ဘၣ်, လဲၤဃ့အီၣ်ပှၤထီၣ် လဲၤဃ့အီၣ်ပှၤဆီကန့ၣ်တဂ့ၤဘၣ်နီၤ, မၤတဂ့ၤ. မ့ၢ်ဘျီန့ၣ်ဒီးသုးသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအဟ့ၣ်လီၤသး တၢ်လၢပှၤဟ့ၣ်လီၤသးန့ၣ် ခီပညီပှၤလၢအတူၢ်ဆါအသး, အခီပညီန့ၣ်ဒီး ဖဲဒူသဝီသ့ၣ်တဖၣ် တၢ်ကီတၢ်ခဲလီၤဘၣ်မ့ၢ်ဟ့ၣ်တၢ်ဒိ မ့ၢ်အိၣ်ဒီးတၢ်သၣ်ဝံၤလီၤဒိအီၤမနုၤမတၤသ့ၣ်တဖၣ်, သုးသနာ်က့န့ၣ် အတၢ်အီၣ်တၢ်အီမ့ၢ်အိၣ်န့ၣ် ကဘၣ်လဲၤဒုးအီၣ်စ့ၢ်ကီးပှၤဒူဖိသဝီဖိလီၤ. နဘုဘ့ၣ်တဘုသးမ့ၢ်အိၣ်န့ၣ် နဘၣ်လဲၤဒုးအီၣ်ပှၤဒူဖိသဝီဖိ ဘၣ်မနုၤလဲၣ် ပှၤသဝီဖိသ့ၣ်တဖၣ်ဘၣ်တိဒီးတၢ်သၣ်ဝံၤတၢ်လီၤဒိသ့ၣ်တဖၣ်, တမ့ၢ်ထဲလဲၤဃ့အီၣ်ထဲပှၤသဝီဖိတၢ်ခီလီလီတမျိုးလီၤ တမ့ၢ်ဘၣ်, ဟ့ၣ် ဘၣ်သးအီၣ်မ့ၤလံ လဲၤဝၢ်လၢပှၤသဝီပူၤ လဲၤထၢန့ၢ်ဆူၣ်ပှၤဘုဘ့ၣ်ဘုသး, တၢ်ဒ်န့ၣ်သ့ၣ်တဖၣ်န့ၣ် တကြၢးတဝၢ်ဘၣ်မး, တကြၢးတဝၢ်ဘၣ်. ဒီးပှၤသဝီဖိသူၣ်မ့ၢ်အိၣ်သးမ့ၢ်အိၣ်န့ၣ် နမ့ၢ်သၣ်ဝံၤလီၤဒိခါန့ၣ် ပှၤသဝီဖိလီၤ လဲၤဒုးအီၣ်နၤ အံးထွဲကွၢ်ထွဲနၤ မၤစၢၤနၤ, လၢတၢ်န့ၣ်အဃိဒီး သုဘၣ်ဟ့ၣ်လီၤသုသးစ့ၢ်ကီး လၢတၢ်ကဟုကယာ်မ့ၢ်ဂ့ၤ လၢတၢ်အံးထွဲကွၢ်ထွဲပှၤဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, မ့ၢ်ဘျီန့ၣ် တၢ်လၢသုးန့ၣ် အမူဒါန့ၣ် ကဘၣ်မ့ၢ်ပှၤလၢအမၤမုာ်တၢ်, မၤမုာ်တၢ်, ဖဲတၢ်သဘံၣ်ဘုၣ်အိၣ်ထီၣ်မနုၤမတၤသ့ၣ်တဖၣ်လၢဒူပူၤသဝီပူၤဧါ လၢဒူသဝီကဒဲကဒဲဧါ အ့ၣ်လိာ်သး မနုၤမတၤ ပှၤသူၣ်ဘီၣ်ပှၤသးစၢ်ထိလိာ်သးတဲာ်လိာ်သး, ဒီးလဲၤလၢမူးလဲၤလၢပှဲၤ အ့ၣ်လိာ်သးထိလိာ်သးသ့ၣ်တဖၣ် သုးအမူဒါန့ၣ် အခီပညီကဘၣ်မၤမုာ်တၢ်, ကဘၣ်လဲၤကျဲၤဃူကျဲၤဖိးထီၣ်က့ၤတၢ် အဝဲန့ၣ် ကဘၣ်မၤမူဒါဒ်န့ၣ်မး, အဝဲန့ၣ်ဒီးပှၤဒူဖိသဝီဖိသ့ၣ်တဖၣ်ဒီးကအဲၣ်နၤကကွံနၤ, ဒီးတၢ်ဂ့ၢ်လၢအကဲထီၣ်သ့ၣ်တဖၣ်န့ၣ် ပနၢ်ဟူန့ၣ် ဘၣ်ပနၢ်တမုာ်ဘၣ်, ပတူၢ်လိာ်တသ့စ့ၢ်ကီးဘၣ်, တၢ်လၢသုးဒီးမ့ၢ်မၤသးကန့ၣ်ဘျီဒီး အလဲၤသးတသ့ဘၣ်, သုဘၣ်တိၢ်နီၣ် သုမၤတၢ်လၢ သုပှၤကလုာ်အဂီၢ်, မၤတၢ်လၢပှၤကလုာ်အဂီၢ် ခီပညီ နဘၣ်မၤစၢၤနပှၤကလုာ်, နဘၣ်ကဟုကယာ်နပှၤကလုာ်, နဘၣ်ဟ့ၣ်လီၤနသး, နဘၣ်တူၢ်ဆါနသး, နဘၣ်မၤမုာ်က့ၤတၢ်, အန့ၣ်မးန့ၣ် ပှၤဒူဖိသဝီဘၣ်ကွၢ်နၤကမုာ်, ယိၤအတၢ်ကတိၤအိၣ်တထံၣ် တဲဝဲဒၣ်လၢ เวลาเจอทหาร เราดีใจ เราสบายใจ เวลาเราเจอตำรวจ เราตกใจ တဲဝဲဒၣ်. ပမ့ၢ်တဲလၢပှၤကညီန့ၣ် တဲဝဲဒၣ် ပမ့ၢ်ထံၣ်သုးန့ၣ် ပသးမုာ်, ပမ့ၢ်ထံၣ်ယ့သးန့ၣ် ပဖုး တဲဝဲဒၣ်. အဝဲန့ၣ်ယိၤတၢ်ကတိၤတဲဝဲဒၣ်ကန့ၣ်, တၢ်လၢယ့သးန့ၣ်ဒၣ် ပှၤလၢအိၣ်ဘၣ်လၢအမၤတၢ်လၢယိၤကီၢ်ဒီးကသ့ၣ်ညါဝဲသု, ယ့သးဒီးတၢ်ဖံးတၢ်မၤမတၤဒ်လီၤ, အိၣ်အဝဲဟးအိၣ်ခိးတရံးနၤလၢ ဟံၣ်ကဆူးတၢးကဆူး ကိးနၤနတၢ်ဂီၤဝဲနတၢ်ဂီၤတအိၣ်ဘၣ်, အီၣ်နၤစ့ဖဲန့ၣ်, မ့ၢ်အိၣ်တမၢဝဲဟံးနတၢ်ခွံပီၢ်ပာ်တ့ၢ်နၤတပီၢ်, မ့ၢ်အိၣ်ယဲၢ်မၢအီၣ်နတၢ်လွံၢ်မၢယဲၢ်ပီၢ်ပာ်တ့ၢ်နၤယဲၢ်ပီၢ်, အဝဲန့ၣ်တလီၢ်လီၢ်လီၤ. ပထံၣ်ဘၣ်လၢယိၤအယ့သးသ့ၣ်တဖၣ်န့ၣ် အမၤသကဲးပဝးယါန့ၣ် တၢ်ဃိသတးဒီးပှၤသဝီဖိတအဲၣ်ဒိးတဒိၣ်ဘၣ်, တအဲၣ်ဒိးတဒိၣ်ဘၣ်. မ့မ့ၢ်လၢသုးန့ၣ် ယိၤတဲဝဲဒၣ်လၢပထံၣ်အီၤန့ၣ် ပသးမုာ်တဲဝဲဒၣ်, မ့ၢ်လၢသုးန့ၣ် အမၤစၢၤပှၤဒူဖိသဝီဖိ, ပတီၢ်တုၤလၢကိးစၢၤပှၤဘူး ခူၣ်စၢၤပှၤတၢ်ဟးလီၢ် မဒုမတၤခူၣ်ထံဘီမၤကီမၠိတၢ်လၢသုးန့ၣ် လဲၤထဲတၢ်မၤကီမၠိ, ပဆၢမုၢ်လၢ်လၢပှၤကညီသုးသနာ်က့န့ၣ် ကမၤတၢ်ဒ်န့ၣ်စ့ၢ်ကီး, လဲၤမၤစၢၤပှၤသဝီဖိ, နမ့ၢ်မၤစၢၤပှၤသဝီဖိန့ၣ် နကန့ၢ်ဘၣ်ပှၤသဝီဖိအသး, တုၤမ့ၢ်လၢနန့ၢ်ပှၤသဝီဖိအသးဘျီန့ၣ် ပှၤသဝီဖိတသးပ့ၤနီၣ်နၤဘၣ်, ပှၤသဝီဖိကအဲၣ်နၤ, ပှၤသဝီဖိကတီဒီးနၤ, ပှၤသဝီဖိကထီၣ်ခးနၤ, ကအိၣ်ဒီးနၤ အဝဲန့ၣ် တၢ်လၢပဆၢမုၢ်လၢ်န့ၣ် မ့ၢ်ဒ်န့ၣ်န့ၣ်လီၤ. အဝဲန့ၣ်တနံၤညါန့ၣ် ယကတဲတၢ်ဂ့ၢ်ခံမံၤန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ယတမူတကိး ပှၤလၢအဃ့ကဲသကိးဒီးယၤသ့ၣ်တဖၣ်န့ၣ် အဝဲတၢ်ကတိၤလၢအလၢခံမ့ၢ်နီၤ, ပှၤလၢအဃ့ကဲသကိးဒီးယၤသ့ၣ်တဖၣ်န့ၣ် အိၣ်ဒီဒူၣ်ညါဒီး ယတူၢ်လိာ်တန့ၢ်ခဲလၢာ်ဘၣ်, ခါခါန့ၣ် အိၣ်ဒံး300ဘျဲၣ် လၢယတူၢ်လိာ်တန့ၢ်ဒံးဘၣ်. အဃိသတးဒီးဝံသးစူၤ ဒီးတမူတကိးတနီၤလၢဟဲဃ့ကဲသကိးဒီးယၤဒီး မ့ၢ်ပှၤမိၢ်ထံးဖိ, ပှၤမိၢ်ထံးဒီးခီပညီဖျိဖျိဖိနီၤ, တနီၤနီၤန့ၣ် အကနၣ်ပှၤကညီတသ့စ့ၢ်ကီးဘၣ်, ဒီးအါတက့ၢ်ဒီးကနၣ်ဝဲဒၣ်သ့လၢအကစၢ်ကျိာ်လၢပှိၢ်ကျိာ်, မ့တမ့ၢ်မးခီဒီး လၢအဟဲမၤတၢ်လၢဝ့ၢ်ပူၤသ့ၣ်တဖၣ်ဒီး လၢယိၤကီၢ်သ့ၣ်တဖၣ်ဒီး ကနၣ်ဝဲသ့ဒီးယိၤ, လၢတၢ်န့ၣ်အဃိဒီး တဘျီဘျီဒီး လၢပတၢ်ကတိၤလီၤသးသ့ၣ်တဖၣ်န့ၣ်ဒီး တၢ်ကီတၢ်ခဲအိၣ်က့ၤ, ဘၣ်ဆၣ်နီၤ ယစံးဘျုးဘၣ်သုလီၤနီၤ လၢသု ပကတဲဒ်လဲၣ် ဆီၣ်ထွဲအါပ့ၤစၢၤယၤမးမးလီၤ. ယမ့ၢ်ရၤလီၤတၢ်ကစီၣ်တမံၤမံၤဒီး သုဟဲကနၣ်, သုဟဲဆီၣ်န့ၢ်ယၤ like, အဃိသတးဒီးစံးဘျုးဘၣ်သုဒိၣ်မးနီၤ. ပတထံၣ်ဘၣ်လိာ်သး နီတခဲနီတခီၣ်ဘၣ် ဘၣ်ဆၣ်သနာ်က့ဒီး แม้เราจะไม่เจอกัน ไม่เคยเห็นหน้ากัน แต่ว่าก็ฟังแล้วก็ให้กำลังใจผมนะ ผมก็รู้สึกขอบคุณทุกคนนะ ขอบคุณมากที่มาช่วยกดไลค์ มาช่วยกดแชร์ แล้วก็มาคอมเมนต์ มันเป็นกำลังใจของผมทั้งหมดนะ ขอบคุณมาก တနံၤညါအံၤ ယတဲကတဲပာ်စၢၤပှဲၤအံၤလီၤနီၤ. တၢ်ဘျုးဒိၣ်မး.